ကဲ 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 ဂီၤနံၤဟါနၤလၢအဂ့ၤ သမူသကိး ပုၢ်ဝဲၢ်နီၢ်ကၠီ ဒ့မုၣ်ဒ့ခွါ မိၢ်ပၢ်သရၣ်သမါခဲလၢာ်, မ်သုကအိၣ်ဆူၣ်အိၣ်ချ့ ဘျုးမုၢ်သးဖှံ ကိးနီၢ်ဂၤဒဲးတက့ၢ်. အဝဲတၢ်ကစီၣ် ယအဲၣ်ဒိးတဲဝဲဒၣ်တၢ်ကစီၣ်တကဲးဖိ ဒ်အံၤလီၤ. အဝဲ တၢ်ကစီၣ်န့ၣ်ကအိၣ်ဝဲဒၣ်တခါခံခါသၢခါညါ, ဘၣ်ဆၣ်ဒီးအဝဲတၢ်ကစီၣ်တၢတၢတခါန့ၣ် အဝဲယကတဲဝဲဒၣ်ပယီၤတၢ်ရဲၣ်တၢ်ကျဲၤအိၣ်ဝဲဒၣ်ဖးဒိၣ်ဖးမုၢ်အသီတခါ တၢတၢနီၤ, ခံခါတခါန့ၣ် အဝဲ ပယီၤမၤသံဝဲဒၣ်ကမျၢၢ်ဖိဖဲ 18 သီန့ၣ် နွံဂၤ, တၢ်ဂ့ၢ်တၢ်ကျိၤတခါ, ဒီးဆူညါတခါန့ၣ် ပှၤခးသံဝဲဒၣ်ပယီၤဃိးဂၤ, ဒီးမၤန့ၢ်ဝဲတၢ်စုကဝဲၤန့ၣ် ကျိန့ၣ်အခိၣ် 20 ဘျဲၣ်မ့ၢ်နီၤ, 28 ခိၣ်, ဒီးအဝဲဆူညါတခါန့ၣ် မ့ၢ်ဝဲဒၣ်ပှၤဖီၣ်န့ၢ်ဝဲဒၣ်ပယီၤဖၠူၣ်စီထံ အဝဲန့ၣ် အခိၣ်တဂၤမ့ၢ်နီၤ, မ့ၢ်လၢတၢ်သ့ၣ်တဖၣ်န့ၣ်လီၤ. အဝဲတၢ်တၢတၢတခါန့ၣ် ယဟံးန့ၢ်လၢ Salween Press အပူၤ, ကွဲးလီၤဝဲဒၣ်ဒ်လဲၣ်န့ၣ်, ကွဲးလီၤဝဲဒၣ်လၢခီပညီန့ၣ် အဝဲတနံၤညါအံၤလီၤ. ပယီၤအသုးလၢအအိၣ်လၢဖးအါသ့ၣ်တဖၣ်န့ၣ် ခဲအံၤန့ၣ်ဆှၢအါထီၣ်ဝဲဒၣ်သုး ဖဲမဟါတနံၤန့ၣ် အဝဲ 18 သီအနံၤန့ၣ် 19 သီ, 20 ဖဲန့ၣ်အနံၤန့ၣ် ဆှၢအါထီၣ်ဝဲဒၣ်ကါန့ၣ်သၢခိၣ်, ဒီးကါန့ၣ် တခိၣ်န့ၣ်အိၣ်ဝဲဒၣ် အခီပညီန့ၣ် တခိၣ်န့ၣ်ကအိၣ်ဝဲဒၣ် 20, ဒီးကါသၢခိၣ်န့ၣ် ကအိၣ်ဝဲဒၣ်ပှၤ 60 န့ၣ်လီၤ. ဒီးလၢပှၤ 60 န့ၣ်န့ၣ် အဖီခိၣ်န့ၣ် ဒ်သိးလၢအပှၤသ့ၣ်တဖၣ်တိၢ်လၢတၢ်မဲာ်ညါကန့ၢ်အဂီၢ်, ဒ်သိးပကတဲလၢ သုးက့ဃုဟီၣ်ကဝီၤ, ဒီးဒ်သိးလၢကထီၣ်ဝဲဒၣ်ဆူအဝဲ ကီၢ်ကရံၣ်တခီဒီး အဝဲကထီၣ်ဝဲဒၣ်ဆူ ပကတဲကၠၤအ့စ့ကၠံ အကျဲလၢနတပၤတခီ ကထိဝဲဒၣ်သုးကျိၤအဂီၢ်န့ၣ် ခဲအံၤန့ၣ် သုပသ့ၣ်ညါဘၣ်လီၤ. လၢကထိသုးကျိၤအဂီၢ်အဃိသတးန့ၣ် တၢ်ကီတၢ်ခဲအိၣ်, အဃိသတးန့ၣ် ခဲအံၤန့ၣ် တချုးလၢ အဝဲန့ၣ်ထိဝဲဒၣ်သုးကျိၤဒီး အဝဲန့ၣ်ခးဆိဝဲဒၣ် ဒ်သိးလၢကဘီယူၤ တၢ်လီၢ်လၢတစ့ဆးတစ့ဆးသ့ၣ်တဖၣ်န့ၣ် ခးဆိဝဲဒၣ်ကဘီယူၤန့ၣ်လီၤ. ဒီးအဝဲန့ၣ်မ့ၢ်ဝဲဒၣ်တၢ်တခါလၢ တၢ်လီၤဘၣ်ယိၣ်ဘၣ်ဘီ လၢအဝဲထံဖိကီၢ်ဖိအဂီၢ်, ဒီးတကးဒံးဘၣ်န့ၣ် ပှၤမၤဝဲဒၣ်တၢ်ရဲၣ်တၢ်ကျဲၤသ့ၣ်တဖၣ်အဂီၢ်, ဒ်သိးလိၣ်ဆူလိၣ်ဝ့ ပကတဲပှၤအိၣ်ဖှိၣ်ရိဖှိၣ်သ့ၣ်တဖၣ်အဂီၢ်န့ၣ်လီၤ. အဝဲမ့ၢ်တၢ်တခါလၢ ပအဲၣ်ဒိးတဲ ဒီးဒုးသ့ၣ်ညါန့ၣ်လီၤ. တၢ်ကစီၣ်အဝဲန့ၣ် ယဟံးန့ၢ်အစီဖဲအဝဲန့ၣ်န့ၣ် Salween Press အပူၤန့ၣ်လီၤ. အဝဲန့ၣ်တၢ်ကစီၣ်တၢတခါ, ဒီးတၢ်ကစီၣ်ခံခါတခါန့ၣ် အဝဲ ယအဲၣ်ဒိးတဲန့ၣ် အဝဲ ပယီၤခးသံဝဲဒၣ် အဝဲသဝီဖိန့ၣ် ဃိးဂၤ တၢ်ဂ့ၢ်တၢ်ကျိၤတခါန့ၣ်ဒ်လဲၣ်န့ၣ် အဝဲရၢၢ်ခၢၣ် AA ပာ်ဖျါထီၣ်ဝဲမ့ၢ်နီၤ, ဖဲဘူးသံတီၣ်န့ၣ် အဝဲဖဲလါထီၣ် 18 သီအနံၤန့ၣ် အဝဲ ပယီၤအသုး ပကတဲလဲၣ်န့ၣ် လၢဘူးသံတီၣ်သ့ၣ်တဖၣ်န့ၣ် ပှၤသဝီဖိသ့ၣ်တဖၣ်န့ၣ် ဒ်သိးအဝဲ ကယ်ဆယ်ရေးအဖွဲ့ ဒ်သိးအဝဲတိစၢၤမၤစၢၤဒၣ်ပှၤဘၣ်ကီဘၣ်ခဲသ့ၣ်တဖၣ်န့ၣ်, ဒီးဖဲန့ၣ်န့ၣ် ပှၤသ့ၣ်တဖၣ်န့ၣ် ပကတဲလၢဟးထီၣ်ဒီး တသီဒီးဟဲက့ၤတတုၤ, ခံသီဒီးဟဲက့ၤတတုၤ, ဒီးအဝဲန့ၣ် ရၢၢ်ခၢၣ်အပှၤသ့ၣ်တဖၣ် ဃုထံသ့ၣ်ညါက့ၤဝဲဒၣ်, ဒီးထံၣ်ဝဲဒၣ်ပှၤ ထံၣ်က့ၤဝဲဒၣ်လၢပှၤသ့ၣ်တဖၣ်န့ၣ်သံအစိၤန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်တခါလၢဘူးသံတီၣ် တၢ်မၤအသးန့ၣ် တၢ်မၤအသးလီၤတံၢ်လီၤဆဲးန့ၣ်လီၤ. အဝဲန့ၣ်မ့ၢ်ဒၣ်တၢ်ကစီၣ်ခံခါတခါ, ဒီးသၢခါတခါန့ၣ် တၢ်ကစီၣ်န့ၣ် အဝဲ ကွဲးလီၤဝဲဒၣ်ဒ်လဲၣ်န့ၣ် ပယီၤ အဝဲပကတဲလၢ ပကိးလၢ စ့ၢ်ကီး မြို့နယ် မ့ၢ်နီၤ, စ့ၢ်ကီး မြို့နယ် အပူၤန့ၣ် sorry လၢ သဘ့ၣ် မြို့နယ်, သဘ့ၣ် မြို့နယ် နီၤ, ကွဲးဒၣ် သဘ့ၣ် မြို့နယ် လၢမါတလ့တဲတခီပၤန့ၣ် ဖဲ အဝဲ တၢ်ဒုးတၢ်ယၤကဲထီၣ်အဆၢကတီၢ်န့ၣ် အဝဲပကတဲလၢ အဝဲ ပကတဲ PDF သ့ၣ်တဖၣ်ပာ်ဖှိၣ်ထီၣ်လိာ်အသးဒီးလဲၤထီၣ်ဝဲဒၣ် ပယီၤအတၢ်လီၢ်တတီၤ, လဲၤထီၣ်ဖဲလဲၤထီၣ်ဝဲဒၣ်တၢ်လီၢ်တတီၤအဆၢကတီၢ်န့ၣ် အဝဲ ပကတဲလၢထီၣ်ဝဲဒၣ်ဒီး ပယီၤန့ၣ်သံတ့ၢ်ဝဲဒၣ်ဃိးဂၤ, ဒီးပယီၤန့ၣ်သံတ့ၢ်ဝဲဒၣ်ဃိးဂၤဒီး ဖဲလၢပှၤထီၣ်တၢ်ဆၢကတီၢ်န့ၣ် အဝဲ ပကတဲလၢပှၤဖီၣ်န့ၢ်စ့ၢ်ကီးဒၣ်ကစၢ် ပကတဲသုးခိၣ်သုးနၢ်တနီၤမ့ၢ်နီၤ, ဒီးအကျိအတၢ်စုကဝဲၤသ့ၣ်တဖၣ်န့ၣ် အိၣ်တ့ၢ်ဝဲဒၣ် ပကတဲလၢအိၣ်တ့ၢ်ဝဲဒၣ်မ့ၢ်နီၤ, အတၢ်စုကဝဲၤအိၣ်တ့ၢ်ဝဲဒၣ်အဃိသတးန့ၣ်န့ၣ် တၢ်စုကဝဲၤအိၣ်တ့ၢ်ဝဲဒၣ် 28 ခိၣ်, အကျိန့ၣ်အိၣ်တ့ၢ်ဒၣ် 28 ခိၣ်, ဒီးအကစၢ်န့ၣ် ပကတဲလၢအကစၢ်ဟီန့ၣ် ပှၤဖီၣ်န့ၢ်အီၤတနီၤန့ၣ်လီၤ. ဒီးလၢအကျါန့ၣ် လၢ ပကတဲလဲၣ် စံကိၣ် မြို့နယ် ဟီန့ၣ် အဝဲန့ၣ်န့ၣ် ပှၤဖီၣ်န့ၢ်အကျါန့ၣ် ပာ်စ့ၢ်ကီးဒီး ဖၠူၣ်စီထံအခိၣ်တဂၤ, ခံဂၤပာ်ဃုာ်ဝဲဒၣ်ဒီး ယၤခးဘိၣ် ပကတဲလၢအဝဲန့ၣ် တၢ်ယံၤဖဲန့ၣ် သုးခိၣ်ယီၤ, ဒီးအဝဲန့ၣ်န့ၣ် ပှၤတဂၤန့ၣ်န့ၣ် မ့ၢ်ဝဲဒၣ်ဖၠူၣ်စီထံအခိၣ်နၢ်တဂၤလၢ ပှၤအၢပှၤသီ ပကတဲလၢဟးမၤဝဲဒၣ် ဟးမၤသံမၤဝီဝဲဒၣ်ကမျၢၢ်မ့ၢ်ဂ့ၤ, ဒီးဟးဖီၣ်ဝဲဒၣ်ကမျၢၢ်မ့ၢ်ဂ့ၤ, ပှၤကညီလၢကွၢ်ဝဲတမံၤသ့ၣ်တဖၣ်န့ၣ် ပာ်ပနီၣ်ဝဲဒၣ်လၢ PDF ခဲလၢာ်လီၤ. ဒီးတုၤဒၣ်လဲာ်လၢအဝဲန့ၣ်န့ၣ် လၢတၢ်ကစီၣ်အါထီၣ်မၤကိၣ်လၢ အဝဲမၤတရီတပါဝဲဒၣ် ပှၤဒီဖိမိၢ်ခံဂၤလၢာ် ဝံၤဒီးမၤသံဝဲန့ၣ် ပှၤဝဲန့ၣ်ပာ်ဃုာ်စ့ၢ်ကီး, ဒီးပှၤဝဲန့ၣ်န့ၣ် ပှၤကအးလီၤလၢ PDF လၢစံးသိပါအစုပူၤလီၤ. ဘၣ်ဆၣ်ဒီး တချုးလၢပှၤအးလီၤဒ်အီၤဘၣ်န့ၣ် အဝဲသ့ၣ်တဖၣ်န့ၣ် ပကတဲလၢ ခီပညီန့ၣ် တချုးလၢပှၤအးလီၤဒ်အီၤဘၣ်န့ၣ် အဆၢကတီၢ်န့ၣ် ပသ့ၣ်ညါဘၣ်လၢအဝဲန့ၣ်န့ၣ် ပှၤသံကွၢ်သံဒိးအီၤ ဒ်သိးပှၤအါဂၤကသ့ၣ်ညါ, ဒီးဒ်သိးပှၤအါဂၤကနၢ်ဟူ, ဒ်သိးပှၤအါဂၤကသ့ၣ်ညါထွဲ အမၤကမၣ်တၢ် တမၤကမၣ်တၢ်န့ၣ် ပှၤဝဲန့ၣ်န့ၣ် ပှၤစ့အီၤလၢထံဖိကီၢ်ဖိအမဲာ်ညါ, ဒီးအဝဲန့ၣ်န့ၣ် တၢ်ကမၣ်တနီၤနီၤန့ၣ် အၢၣ်လီၤဝဲလံ. ဘၣ်ဆၣ်ဒီးတနီၤနီၤန့ၣ် တအၢၣ်လီၤဒံးဘၣ်. ဘၣ်ဆၣ်နာ်က့န့ၣ် ပှၤခဲန့ၣ် ပှၤစ့အီၤဖၢလီၤမ့ၢ်နီၤ. ယဆိကမိၣ်သးဒုး အဝဲပှၤစ့အီၤကန့ၣ်ဒုး အဝဲကဖျါထီၣ်လီၤ. ဘၣ်မနုၤလဲၣ်န့ၣ် ထံဖိကီၢ်ဖိသ့ၣ်တဖၣ်န့ၣ် အဲၣ်ဒိးထံၣ်ဝဲ, ထံဖိကီၢ်ဖိလၢစံးထီၣ်လၢပှၢ်ပူၤသ့ၣ်တဖၣ်န့ၣ် အဝဲပထံၣ်ဘၣ်လၢ ခီပညီန့ၣ် ပကတဲလၢ ပထံၣ်ဘၣ်လၢ အဝဲန့ၣ် ခီပညီ ပမ့ၢ်တဲလိၤလိၤန့ၣ် ပထံၣ်ဘၣ်လၢအဝဲသ့ၣ်တဖၣ်တိာ်ဘၣ်ခီၣ်ဘၣ်တၢ်လၢပှၤတဂၤန့ၣ်အဃိမ့ၢ်နီၤ. ဒီးပှၤတဂၤဟီန့ၣ် တုၤလၢပှၤဖီၣ်န့ၢ်အီၤဒီး အိၣ်စ့ၢ်ကီးဒီးတၢ်ဂီၤတၢ်ဖီၣ်ခဲလၢာ်လီၤ. ပှၤစၢဃာ်အီၤလၢကမျၢၢ်မဲာ်ညါ ကမျၢၢ်အိၣ်လၢလီၢ်ခံဒီဒူၣ် အမဲာ်ညါဒီဒူၣ် ဒီးပှၤစၢဃာ်အီၤ ဒီးအဝဲန့ၣ်န့ၣ် ပထံၣ်ဘၣ်လၢ ပှၤသုးဖိ ပကတဲလၢ PDF သ့ၣ်တဖၣ်န့ၣ် သမံသမိးအီၤမ့ၢ်နီၤ, သမံသမိးအီၤဂ့ၤဂ့ၤဘၣ်ဘၣ်လီၤမ့ၢ်နီၤ. အဃိသတးဒီးမ့ၢ်မၤဆါဝဲတမၤဆါဝဲဟီဒီးတၢ်ဂီၤမူတအိၣ်ဘၣ်. နာ်က့ဟီဒီးယထံၣ်လၢပှၤစၢဃာ်အီၤဒီးအဝဲန့ၣ် ဒ်သိးလၢထံဖိကီၢ်ဖိသ့ၣ်တဖၣ်ကသ့ၣ်ညါထွဲအဂီၢ်န့ၣ် အဝဲသမံသမိးဝဲဒၣ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ် တၢ်ဂ့ၢ်တၢ်ကျိၤတဖၣ် လၢအဝဲန့ၣ်အလီၤစ့ဝံၤစါဒိၣ်မး, ဒီးမ့ၢ်တၢ်ဂ့ၢ်တၢ်ကျိၤသ့ၣ်တဖၣ်လၢပကဘၣ်ကွၢ်ထံဆိကမိၣ်န့ၣ်လီၤ. ဒီးအဝဲန့ၣ် လီၢ်ခံကတၢၢ် တၢ်ကစီၣ်အီၤဒ်ယကတဲဒၣ်ပှဲၤလီၤမး, လီၢ်ခံကတၢၢ်ဒုး အဝဲယအဲၣ်ဒိးတဲအါထီၣ်တခါ ဆၢကတီၢ်ခဲအံၤဒီး ပပှၤကလုာ်ဒီး ပှၤဂုာ်လိာ်ဂဲၤလိာ်တၢ်အဆၢကတီၢ်, ပှၤလဲၤပှၤဒုးတၢ်ယၤတၢ်အဆၢကတီၢ်လံ. ဘၣ်ဆၣ်န့ၣ် ပပှၤကလုာ်ကဒဲကဒဲန့ၣ် တဃူတဖိး အ့ၣ်လိာ်တိၢ်နါအသး, အ့ၣ်လိာ်ကျးလိာ်အသး, ပာ်ဒ့ၣ်ပာ်ကမၣ်လိာ်အသးဒုး ပှၤစှၤဂၤလီၤမး, တမ့ၢ်ပှၤအါဂၤဘၣ်မ့ၢ်နီၤ, တမ့ၢ်ပှၤအါဂၤဘၣ်, ပှၤစှၤဂၤလီၤ. လၢတၢ်ဂ့ၢ်အံၤအဃိသတးန့ၣ်န့ၣ် ဒီးအဝဲ ဆိကမိၣ်သးလၢဆူမဲာ်ညါဒီးပက တၢ်ဒိၣ်ဒီးပမၤဆံးလီၤ, တၢ်ဆံးဒီးပမၤဟါမၢ်, ဆူမဲာ်ညါပကဘၣ်ကွၢ်လိာ်ပမဲာ်လီၤ. ဒ်အဝဲန့ၣ်ဖုသုးခိၣ်ရွှေချယ်တဲဝဲအသိးလီၤ. ကလုာ်ဂၤမ့ၢ်တဲလၢအဲၣ်ပှၤထဲလဲၣ်ဘၣ်ဆၣ်သနာ်က့န့ၣ် တထဲသိးဒ် ပပှၤကလုာ်လၢအတဲသးသးဟ့ပှၤတဂၤဘၣ်န့ၣ် အဝဲပကဘၣ်ပာ်သူၣ်ပာ်သးဒီးပကဘၣ်ဆိကမိၣ်သကိးန့ၣ်လီၤ. အဝဲန့ၣ်မ့ၢ်တၢ်လၢယအဲၣ်ဒိးတဲ ဒီးယအဲၣ်ဒိးဒုးနၢ်ဟူ ဒ်သိးပှၤကလုာ်အဂီၢ်န့ၣ်လီၤ. လၢခံကတၢၢ် သးအိၣ်ဆၢဂ့ၤဆၢဝါက့ၤ ပဖိအဲၣ်ဖိမိၢ်ပၢ်လၢ ဒိကနၣ်တၢ်သ့ၣ်တဖၣ်ခဲလၢာ်, မ်သုကအိၣ်ဆူၣ်အိၣ်ချ့ဘၣ်မုာ်သးဖှံ, သုကနၢၤဒုၣ်နၢၤဒါမၤန့ၢ်အီၣ်ကဲအိၣ်ဒီးတၢ်ဃူတၢ်ဖိးကိးဂၤဒဲးန့ၣ်တက့ၢ်. တၢ်ဘျုးဖးဒိၣ်နီၤ.